ဂီၤနံၤဟါလၢအဂ့ၤ ယခိၣ်ယနၢ်သရၣ်သမါ ဖိမုၣ်ဖိခွါ မုၢ်မဲ ပှၤဘၣ်ဆူးဘၣ်ဆါ ခဲလၢာ်ခဲဆ့လၢမုၢ်တဂီၤန့ၣ် အဲၣ်ဒိးတဲတၢ်ဂ့ၢ်တကဲး, ဒီးလၢမဟါတနံၤန့ၣ် ယဖးဘၣ်ဝဲဒၣ် ကညီဒီကလုာ်စၢဖှိၣ်ကရၢအလံာ်တဘ့ၣ်, ဒီး ကွဲးဝဲန့ၣ် ပဖးဒီးမုာ်သးဒိၣ်မး, ယကဖးပျဲသုတကဲးဝံၤဘျီ ယကတဲဂ့ၢ်တကဲးဖိနီၤ. အဝဲပဒိးန့ၢ်ဘၣ်လံာ်ဝဲန့ၣ် ဟဲဒၣ်လၢလီၢ်ခၢၣ်သးလိၤလိၤလီၤ. ဒီးပဖးန့ၣ် ပဖးဒုးမ့မ့ၢ်ဒ်သိးလံာ်တဘ့ၣ်န့ၣ် အဖီခိၣ်ဟီဒီး ပတူၢ်လိာ်သ့, ဒီးဘၣ်ပသးမုာ်လီၤကစီဒီလီၤ. နာ်က့န့ၣ် တၢ်သးဒ့ဒီအိၣ်ဒီးတခါလၢတၢ်ဖီလာ်အီၤန့ၣ် ယထံၣ်လၢပှၤကွဲးဝဲဒၣ်လံာ်ကွဲးဒိအလံာ် တၢ်မနုၤအဘၣ်အဃိန့ၣ်ဒီး ယတနၢ်ပၢၢ်ဘၣ်. ခီပညီန့ၣ် တၢ်ကရၢကရိလံာ် ကီၢ်သူလ့ၤလံာ်န့ၣ် အဝဲသ့ၣ်လံာ်ကွဲးဒိမ့ၢ်အိၣ်တအိၣ် ပတနၢ်ပၢၢ်ဘၣ်. ဘျီဒီးခံထံၣ်တထံၣ်မ့ၢ် လီၢ်ခံမး ပယိၤတဲဒၣ် signature မး, ပ signature ဒီး အအိၣ်ဧါတအိၣ်ဧါန့ၣ် နဲယဲယဒိးန့ၢ်ဘၣ်ဘၣ်ဟီန့ၣ် ယဒိးန့ၢ်ဘၣ်လၢယတထံၣ်ဘၣ်. နာ်က့န့ၣ်မ့ၢ် ယဆိကမိၣ်ကအိၣ်ဘၣ်ဖုးဧါ. နာ်က့န့ၣ် အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ တၢ်လၢယအဲၣ်ဒိးတဲအီၤန့ၣ် ယဖးန့ၣ်ယသးမုာ်ဒိၣ်မး. ဘၣ်မနုၤလဲၣ် ပထံဖိကီၢ်ဖိအတၢ်လိၣ်ဘၣ်ဒီး ပထံဖိကီၢ်ဖိအတၢ်မုၢ်လၢ်န့ၣ် မ့ၢ်တၢ်ဝဲန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် ခဲအံၤန့ၣ် ကွဲးလီၤဒၣ် KNU နီၤ, အဝဲန့ၣ်န့ၣ် September 3 သီ, အလံာ်န့ၣ်ထုးဒီး September 3 သီ, ဒီးလံာ်လၢယဖးအံၤန့ၣ် ကမ့ၢ်ဝဲဒၣ်တၢ်မၤနီၣ်လၢပပှၤကလုာ်လၢဟီၣ်ခိၣ်ချၢကီၢ်ပူၤကီၢ်ချၢခဲလၢာ်သ့ၣ်တဖၣ်အဂီၢ် သုကမၤနီၣ်မၤဃါ အဝဲတၢ်စံၣ်စိၤနုာ်တခါစ့ၢ်ကီးလီၤ. တဲဝဲတၢ, ကညီဒီကလုာ်စၢဖှိၣ်ကရၢ ကရၢဆဲးအိၣ်ဒီးတၢ်ဆၢတဲာ်ဒူဒူဒီး ဟံးဃာ်ဂၢၢ်ကျၢၤတၢ်အၢၣ်လီၤလၢကဆီၣ်သခူထီၣ် ကီၢ်စၢဖှိၣ်သနူဒီးကမျၢၢ်တၢ်ဘၣ်သး ပၢပြးသနူ မၤသကိးတၢ်ဒီးကရၢကရိတဖုလၢ်လၢ် တဖုလၢ်လၢ်လၢအထီဒါဝဲဒၣ်သုးလၢအဟံးန့ၢ်တၢ်စိတၢ်ကမီၤဒီး ဒုးထီဒါသုးမီၤစိရိၤခဲလၢာ်န့ၣ်လီၤ. အဝဲန့ၣ်တၢတထံၣ်ယကတဲဂ့ၤ ဘၣ်လီၤ. ဖဲအပူၤကွံာ်န့ၣ် ပထံၣ်ဘၣ်လၢအဝဲရွှေမောန့ၣ် ထုးထီၣ်လံာ်တဘ့ၣ်လၢတဲဝဲဒၣ် ပှၤလၢအနုာ်လီၤ CDM မ့ၢ် PDF မ့ၢ်န့ၣ် လ့ၤတက့ၤ ပတတူၢ်လိာ်သုးက့ဃုဘၣ်န့ၣ် အဝဲန့ၣ်ပတတူၢ်လိာ်ဘၣ်. ဟီၣ်ခိၣ်ဒီဘ့ၣ်တတူၢ်လိာ်ဘၣ်. ဟီၣ်ခိၣ်ဒီဘ့ၣ်တတူၢ်လိာ်ဘၣ်. ပှၤကညီဖိတဘၣ်တဲ ကီၢ်လီၤဝါတတူၢ်လိာ်ဘၣ်. အဝဲန့ၣ် လူ့အခွင့်အရေးချိုးဖောက် human right ပှၤတဂၤအတၢ်ခွဲးတၢ်ယာ်ဘၣ်ဒိဘၣ်ထံးဒိၣ်မး. ပဒိၣ်တဖုန့ၣ်ထံၣ်လၢအတဘၣ်ဘၣ် ဒီးနထီဒါအီၤ, ဒီးနထီဒါအီၤလံအဆၢကတီၢ်န့ၣ် ပှၤလၢအထီဒါပယီၤန့ၣ်မ့ၢ်ဝဲဒၣ်ပှၤကညီဒီး အဝဲသ့ၣ်ဟဲနုာ်လီၤပာ်ဖှိၣ်မၤသကိး, ဟဲနုာ်လီၤပာ်ဖှိၣ်မၤသကိးလံဒီး နဲနတတူၢ်လိာ်အီၤဒီး အဝဲန့ၣ်နမၤကမၣ်တၢ်ဖးဒိၣ်တခါ, တမ့ၢ်လၢနမၤကမၣ် နထံဖိကီၢ်ဖိ နမၤကမၣ်ဃုာ်ဒီးပှၤကလုာ်ဒူၣ်လၢကီၢ်ပယီၤသ့ၣ်တဖၣ် တၢ်ထီဒါသုးမီၤစိရိၤသ့ၣ်တဖၣ်အဃိန့ၣ် KNU ထုးထီၣ်ကဒါအံၤလံာ်န့ၣ် မ့ၢ်တၢ်သးမုာ်လီၤ. အဃိန့ၣ် တဆိကမိၣ်လၢဖါတံၢ်ရွှေမော အဝဲန့ၣ်အထုးထီၣ်လံာ်ဘ့ၣ်န့ၣ်ဒီး ကဘၣ်ယိးသ့ဝဲ ဒီး လ့ၤတက့ၤပတူၢ်လိာ်တသ့ဘၣ်လံာ်တဘ့ၣ်န့ၣ်. အဃိန့ၣ် KNU န့ၣ် ပထံၣ်လၢအတၢ်ပာ်သးအီၤဒီး တဲဝဲဒၣ်လၢ တဲက့ၤဝဲဒၣ်လၢ အခီပညီန့ၣ် ကတူၢ်လိာ်ဝဲပှၤလၢအထီဒါသုးမီၤစိရိၤမ့ၢ်ဂ့ၤ, ဒီးအိၣ်လီၤကျဲမ့ၢ်တအိၣ်န့ၣ် ကဟဲထီၣ်လၢကီၢ်သူလ့ၤဒီး တၢ်ကဟုကယာ်လီၤ. နီၣ်ဂံၢ်တၢနီၤ ခံထံၣ်တထံၣ် ပကဖးဒီးခံထံၣ်တထံၣ် ပကဆီၣ်ထွဲမၤစၢၤ ပှၤတဂၤလၢ်လၢ် လၢအဃုထံၣ်န့ၢ်တၢ်အိၣ်ကဒုဒီး တၢ်ဒီသဒၢလၢပယီၤသုးမုၢ်အတၢ်မၤအၢမၤသီဒီးဆီၣ်တံၢ်မၤနၢၤတဖၣ်အဖီလာ် ဒီးပကဆဲးဃုသ့ၣ်ညါမၤထွဲ ကျဲအဂၤ လၢကဒုးနဲၣ်ဖျါထီၣ်လီၤ ထံလီၢ်ကီၢ်ပူၤတၢ်ဒုးတၢ်ယၤ အိၣ်ထီၣ်ဂံၢ်ခီၣ်ထံးအဂ့ၢ်, ဒီးဟဲစိာ်န့ၢ်က့ၤတၢ်မုာ်တၢ်ခုၣ်အမ့ၢ်အတီဒီး တၢ်ဂၢၢ်တၢ်ကျၢၤ လၢထံလီၢ်ကီၢ်ပူၤန့ၣ်လီၤ. နီၣ်ဂံၢ်ခံထံၣ်ဒ်ဆိကမိၣ်သုနၢ်ပၢၢ်လီၤ. ခီပညီန့ၣ် ပှၤလၢအဘၣ်တၢ်ဆီၣ်တံၢ်မၤနၢၤလၢသုးမီၤစိရိၤသ့ၣ်တဖၣ်မ့ၢ်ဂ့ၤ, အဝဲထီဒါဝဲတၢ်တမံၤတတီလၢ အဝဲခူပူၤဝ့ၢ်မူၤမ့ၢ်အိၣ်လီၤကျဲတအိၣ်န့ၣ် ဟဲက့ၤထီၣ်ဒီး KNU န့ၣ် က အၢၣ်လီၤတူၢ်လိာ်ဝဲလၢကဟံးဝဲ ကဟံးဝဲဒၣ် တၢ်ဘံၣ်တၢ်ဘၢလၢအဝဲသ့ၣ်တဖၣ်အဂီၢ် ဒီးကပာ်ဖှိၣ်မၤသကိးဒီးဒုးထီဒါသုးကိၣ်သုးမီၤစိရိၤဒူဒူန့ၣ်လီၤ. န့ၣ်အဝဲန့ၣ် ခံထံၣ်တထံၣ် သၢထံၣ်တထံၣ် ပဟ့ၣ်ဂံၢ်ဘါ ကမျၢၢ်လၢဒုးနဲၣ်တၢ်ဆီၣ်ထွဲမၤစၢၤလၢကျဲလၢအမၤဝဲသ့တဘိဂ့ၤတဘိဂ့ၤလၢကဒုးတၢ်လၢတၢ်သဘျ့ဒီးတၢ်တီတၢ်လိၤအဂီၢ်န့ၣ်လီၤ. ပဟ့ၣ်ဂံၢ်ဘါကမျၢၢ်လီၤ. လၢဆီၣ်ထွဲတၢ်တိစၢၤမၤစၢၤ လၢကျဲ လၢအမၤဝဲသ့ okay မ့ၢ် အဝဲန့ၣ်လီၤ. အဝဲန့ၣ်ဒ်နပှၤကလုာ်လၢထံလီၢ်ကီၢ်ပူၤ ဆီၣ်ထွဲလဲၤလိၤလၢပဘၣ်ဝံပီၣ်တၢ်ဝံ ပဘၣ်ဆှၢဟုသးဆှၢလီၤ. ဒီးဒ်န့ၣ်အသိးပပှၤကလုာ်လၢကီၢ်ချၢသ့ၣ်တဖၣ်စ့ၢ်ကီး တသ့ဖဲသ့မၤလံ. နီၢ်တဂၤတၢ်သးအိၣ် နီၢ်တဂၤတၢ်သးအိၣ်န့ၣ် တခီမ့ၢ်လၢယသ့ၣ်ညါယမၤတၢ်လၢ ကီၢ် Canada ပှၤတဝၢပူၤယနုာ်လီၤန့ၣ် ပပှၤကညီတၢ်ဟ့ၣ်တိစၢၤမၤစၢၤန့ၣ် ယကွဲးလံာ်ပှဲၤဘ့ၣ်န့ၣ် တၢ်လီၤဟိတအိၣ်နီတဘျီဘၣ်. အိၣ်လၢတၢ်ပှဲၤဒီးအပှဲၤလုာ်ကွံာ် ပှဲၤဒီးအပှဲၤလုာ်ကွံာ်လီၤ. အဃိန့ၣ် ခဲအံၤပခိၣ်ပနၢ်သ့ၣ်တဖၣ် စှၤဂၤလီၤ. မ့တမ့ၢ်န့ၣ် ခဲလၢာ်ဘၣ်န့ၣ် ထံၣ်ကဒါဝဲလၢတၢ်ဝဲအံၤဒ်ပပှၤတၢ်ဂံၢ်ဆူၣ်အိၣ်ဒၣ်လၢပှၤကညီဖိလၢထံလီၢ်ကီၢ်ပူၤ ကီၢ်ပူၤကီၢ်ချၢကမျၢၢ်သ့ၣ်တဖၣ်န့ၣ် အတၢ်ဂံၢ်တၢ်ဘါဆူၣ်ဒိၣ်မး, ဒီးအတၢ်ဟ့ၣ်ဂံၢ်ဘါန့ၣ် ခဲအံၤန့ၣ် ပထံၣ်လၢ KNU အနီၣ်ဂံၢ် KNU ထုးထီၣ်လံာ်နီၣ်ဂံၢ်သၢလၢအမ့ၢ်ဝဲဒၣ် ပဟ့ၣ်ဂံၢ်ပဘါ ကမျၢၢ်လၢဒုးနဲၣ်အတၢ်ဆီၣ်ထွဲမၤစၢၤ လၢကျဲလၢအမၤဝဲသ့တဘိဂ့ၤတဘိဂ့ၤ လၢကဒုးတၢ်လၢတၢ်သဘျ့ဒီးတၢ်တီတၢ်လိၤအဂီၢ်န့ၣ်လီၤ. အဝဲန့ၣ်လီၤ. ပဒိၣ်န့ၣ်နကဘၣ်မၤသကိးဒီးကမျၢၢ်လီၤ. ပဒိၣ်န့ၣ်နဘၣ်ဟ့ၣ်ဂံၢ်ဘါနကမျၢၢ်လီၤ. ပဒိၣ်န့ၣ်နဘၣ်ကနၣ်ကမျၢၢ်ကလုၢ်လီၤ. အဝဲန့ၣ်အမူဒါအိၣ်လီၤ. နကမျၢၢ်ဆီၣ်ထွဲနၤလီၤ. တၢ်ကရၢကရိဖဲလဲၣ်တဖုလဲၣ် ကရူၢ်ဖဲလဲၣ်တဖုလဲၣ် တုၤလၢအကမျၢၢ်မ့ၢ်တဆီၣ်ထွဲလၢၤဘၣ် အကမျၢၢ်မ့ၢ်တဟ့ၣ်ဂံၢ်ဘါလၢၤဘၣ်န့ၣ် တၢ်ကရၢကရိန့ၣ်တယံာ်လီၤအလီၤပှီၢ်လီၤ. Automatic လီၤပှီၢ်လီၤ. အဃိန့ၣ်န့ၣ် ဒ်သိးပကွၢ်ပူၤကွံာ်ခိၣ်နၢ်အစှၤဂၤထုးထီၣ်လံာ်ထီၣ်လၢာ်န့ၣ် တမ့ၢ်တၢ်ဂံၢ်တၢ်န့ၢ်ဂံၢ်န့ၢ်ဘါဘၣ်. လံာ်သ့ၣ်တဖၣ်န့ၣ် အဟးထီၣ်ဘျီန့ၣ် ကဲတၢ်လီၤမုၢ်လီၤဖး ကဲတၢ်ဆိကမိၣ်ကမူကမၣ် ကမျၢၢ်ဒီးသုးဖိကွၢ်လိာ်သးတမုာ် သုးဖိဒီးပဒိၣ်ကွၢ်လိာ်သးတမုာ် ပဒိၣ်ဒီးထံဂၤကီၢ်ဂၤကညီဖိသ့ၣ်ကွၢ်လိာ်သးတမုာ် တၢ်ဘံၣ်ဘုၣ်ကဲထီၣ်သး အဃိန့ၣ်ခဲအံၤန့ၣ် ပထံၣ်လၢတၢ်အိၣ်သးဖီခိၣ်န့ၣ် အတၢ်တဆီတလဲက့ၤဝဲ ဘၣ်ဒီး pressure ကဘၣ်အိၣ်တခါခါ ဘၣ်မနုၤလဲၣ် ကဘၣ်ဆီတလဲလီၤ. နတဆီတလဲဘၣ်န့ၣ် နကဘၣ်ထွဲလီၤ. နကဘၣ်ထွဲလီၤ. နကဘၣ်ထွဲလၢတမ့ၢ်လၢဘၣ်သ့ဘၣ်ဟးထီၣ်ဝံၤမူဒါပူၤလီၤ. အိၣ်တသ့လ့ၤတက့ၢ်လၢၤဘၣ်. အဃိန့ၣ် ခဲအံၤပထံၣ်ကဒီးလၢ အဝဲန့ၣ် KNU ထုးထီၣ်တၢ်သိၣ်တၢ်သီ ထုးထီၣ်ကဒီးလံာ်သၢဘ့ၣ်အဃိန့ၣ် ပသးခုဒိၣ်မးလီၤ. ဒီးကွဲးစ့ၢ်ကီးဝဲဒီးပယီၤကျိာ်ဒီးကလီၤဝါကျိာ်, ပယီၤကျိာ်ဒီးကလီၤဝါကျိာ်. အဃိန့ၣ်န့ၣ် ပယီၤကျိာ်ဒီးကလီၤဝါကျိာ်ဒီးယတအဲၣ်ဒိးဖးဘၣ်. ယဆိကမိၣ်လၢသုကသ့ၣ်ညါသုနၢ်ဟူခဲလၢာ်လီၤ. ယတဲဆိကၢ်လၢပှၤကညီကျိာ်ပူၤလီၤ. ဘၣ်မနုၤလဲၣ် ပမၤတၢ်လၢတၢ်ကစီၣ်ခဲ အဝဲတၢ်ဂ့ၢ်တၢ်ကျိၤတထီတသ့ဘၣ်လၢ ယတၢ်ဂ့ၢ်အိၣ်ဒံးဂၤတခါအဃိသတး အဃိန့ၣ် ပခိၣ်ပနၢ်ထုးထီၣ်လံာ်ဝဲအံၤဒီး မ့ၢ်မၤထွဲဝဲန့ၣ်မ့ၢ်တၢ်သးခုလီၤနီၤ. အခဲအံၤန့ၣ် ယကအဲၣ်ဒိးတဲအါထီၣ်ဝဲဒၣ် သရၣ် နၢ်တဖိ ပပှၤကလုာ် KTG လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်စ့ၢ်ကီး လၢအတၢ်ဂုာ်ကျဲးစၢးအဖီခိၣ်န့ၣ် တဂၤလၢအသနၢၣ် တဂၤလၢအလီၢ်န့ၣ် မၤဝဲလီၤ, မၤဝဲလီၤ. ဒီးဖီၣ်လီၤစု မ့ၢ်တဲတၢ်ကတိၤလၢ ပှၤကညီဖိလၢ KTG ဒီး ပှၤကညီဖိလၢကီၢ်ချၢန့ၣ် ဖီၣ်လီၤစုဖးဘုာ်လံ ဘၣ်မနုၤလဲၣ် ပအိၣ်ဒီးပှၤဟ့ၣ်ကူၣ်ဟ့ၣ်ဖးလၢကီၢ်တဘ့ၣ်ဘၣ်တဘ့ၣ်, မ့ၢ်တဲတၢ်ကတိၤလၢန့ၣ် အဂံၢ်သးဆူန့ၣ် KNU တခီ, ဘၣ်ဆၣ်မ့ၢ်တမ့ၢ်လၢပှၤဖီၣ်စုကဝဲၤဘၣ် မ့ၢ်ဝဲဒၣ် ဂ့ၢ်ခီၣ်ထံးကမျၢၢ် လၢအမၤတၢ်လၢပှၤလုၢ်ပှၤညီအဂီၢ်လီၤ. ဒီးပမ့ၢ်ဘၣ်က့ၤကွၢ်ကဒါကဒီးလၢအဝဲ KTG အတၢ်တိစၢၤမၤစၢၤလၢ မ့ၢ်လၢထံလီၢ်ကီၢ်ပူၤတဖၣ်န့ၣ် ပပှၤကလုာ်လၢအထီၣ်တဆါအံၤတသ့ဘၣ် အိၣ်ဖျဲၣ်တသ့ဘၣ် ဘၣ်နးဘၣ်ဖှီၣ်န့ၣ် ပ KTG လူၤမၤစၢၤ, ဒီးပမ့ၢ်ပပှၤကညီဖိလၢကီၢ်ချၢသ့ၣ်တဖၣ်န့ၣ် ဟ့ၣ်လီၤဝဲနီၢ်တဂၤတၢ်သးအိၣ်တၢ်တိစၢၤမၤစၢၤကျိၣ်ဖိစ့ဖိ, ဒီးမ့မ့ၢ်လၢ KTG အီၤန့ၣ် အဝဲမၤစၢၤဒီးပှၤလၢအဘၣ်ကီဘၣ်ခဲလၢပဟဲတနီၤဘျီဒီးလၢကီၢ်ကၠီၣ်တဲၣ်ပူၤတနီၤထီၣ်တၢ်ဆါဟံၣ်လံာ်တအိၣ်လဲၢ်တအိၣ်ရဲၣ်ကျဲၤဝဲ, သးခုစံးဘျုးအ KTG ပှၤမၤတၢ်ဖိကိးဂၤဒဲး, စးလၢအခိၣ်တုၤလၢအခီၣ် ဒီးထံဖိကီၢ်ဖိကမျၢၢ် ကညီဖိလၢကီၢ်ကၠီၣ်တဲၣ်ခဲလၢာ်, ကီၢ်ကၠီၣ်တဲၣ်ဒီတဘ့ၣ်ဧါ, ပှၤကညီဖိခဲလၢာ်ခဲဆ့ သးအိၣ်ဆၢဂ့ၤဆၢဝါသုဒိၣ်မး, သုမၤတၢ်ဂ့ၤဒိၣ်မး, သုအဲၣ်သုပှၤကလုာ်, သုဟ့ၣ်ထီၣ်တၢ်မၤဘူၣ်မၤတီၢ်, သုဟ့ၣ်ထီၣ် သုဟုသူၣ်ဟုသး, အဝဲသုဟ့ၣ်ထီၣ်တၢ်လၢအိၣ်ဒီးသုန့ၣ် သုသးအိၣ်တဟ့ၣ်မၤစၢၤအဃိန့ၣ် တၢ်ဘျုးလီၤ. ပပှၤကလုာ်ပပှၤကညီလၢကီၢ်သူလ့ၤဘၣ်တၢ်ဆီၣ်တံၢ်မၤနၢၤလၢပယီၤန့ၣ် အနံၣ်အါလါအါလံ, နံၣ် 60 70 တကးလၢဖုဖုကၠိန့ၣ် လံာ်လၢကထိလံ. အဃိန့ၣ် ခဲအံၤပကညီဖိလၢကီၢ်ကၠီၣ်တဲၣ် သုမၤစၢၤပကညီဖိလၢ ပကညီကီၢ်တဖၣ်န့ၣ် သးခုဒိၣ်မးလီၤ. ယွၤဆိၣ်ဂ့ၤသုကိးဂၤဒဲးလီၤ. သုလၢလီၤကွံဒိၣ်မးလီၤ. သုမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, သုမ့ၢ်တမၤဘၣ်တၢ်န့ၣ် အီၣ်ဘၣ်ဒိၣ်ဒိၣ်လီၤ. ကညီဖိလၢကီၢ်ကၠီၣ်တဲၣ်သ့ၣ်တဖၣ် ဒီးယိၤဖိပှီၤဖိလၢအအဲၣ်ပှၤကလုာ်အဲၣ်ကီၢ်သူလ့ၤတဖၣ် ဆၢဂ့ၤဆၢဝါသုဒိၣ်မးလီၤ. ဒီးတဘျီဃီစ့ၢ်ကီး အဝဲအဲၣ်ဒိးတဲအါထီၣ်တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ် ပသရၣ်နါတဖိ အဝဲန့ၣ် လၢပကညီဖိလၢဟီၣ်ခိၣ်ချၢဒီတဘ့ၣ်ညါ ပဟ့ၣ်လီၤဝဲဒၣ်ကါတဆိလၢကဘၣ်မၤတၢ်လၢပပှၤကလုာ်အဂီၢ်န့ၣ် ကါတဆိန့ၣ်ဃ့မၤဃ့လီၤ, တီမၤတီလီၤ. ဒီးကဲဘျုးတန့ၢ်ဘၣ် လၢပတဂၤတၢ်သးအိၣ်ဖီခိၣ်ဒီးပပှ့ၤကါတခိၣ်န့ၣ် ကဲဘျုးဖးဒိၣ်ညါ. ဒီးလၢအကျါန့ၣ် ယထံၣ်ဘၣ်ကဒီးဖဲန့ၣ်တစဲးဖိလၢသရၣ်နါတဖိန့ၣ် ကၠီၣ်ဟုသး ခီပညီန့ၣ် ပှၤမၤတၢ်ဖိဒုးလိၣ်အါမး ဒီးန့ၣ်ပှၤမၤတၢ်ဖိအိၣ်စၢၤဂၤလီၤ. ဘၣ်မနုၤလဲၣ်န့ၣ် ယထံၣ်ဘၣ်အဖိမုၣ်တဂၤန့ၣ် မၤလဲၤလိယလီၤနၤ, အဖိမုၣ်ဂၤန့ၣ်, နကွၢ်ကွၢ်လၢတၢ်ဂီၤအံၤန့ၣ်, အဖိမုၣ်န့ၣ် ဆဲးထူလၢထံၣ် အပၢ်ဟ့ၣ်လီၤတတဲာ် အဝဲစုၣ်လီၤတတဲာ်, အပၢ်ဟ့ၣ်လီၤတတဲာ် အဝဲစုၣ်လီၤတတဲာ်, အဃိန့ၣ်လၢပှၤလုၢ်ပှၤညီဂီၢ်, ပဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပမ့ၢ်နဲၣ်န့ၢ်အကျဲလၢတၢ်အဲၣ်ပှၤကလုာ်န့ၣ် အမၤဝဲလီၤ. အဃိသုကွၢ်လၢသရၣ်နါတဖိ, သုကွၢ်ကွၢ်သရၣ်နါတဖိအဖိမုၣ်ဂၤအံၤ, အဝဲ အပၢ် ပတဲလဲၣ်, အပၢ်ဟ့ၣ်လီၤဟုသး အဝဲကၠီၣ်လီၤန့ၢ်တတီၤတီၤတီၤတုၤလၢကါပူၤ, အဃိန့ၣ်ဒီး သုကကွၢ်တၢ်ဂီၤမူလၢယကပာ်လီၤန့ၢ်သု. အဃိန့ၣ် ပ congratulation ဝဲဒၣ်သရၣ်နါတဖိအဖိမုၣ်လီၤ. လၢတၢ်အဲၣ်ပှၤကလုာ်ပှၤကညီအပၢ်ဒီးမၤဝဲလံ, အဖိမုၣ်ဒီးမၤစ့ၢ်ကီး, ဒီးပဘၣ်ဟ့ၣ်ဂံၢ်ဘါလီၤ. ဒီးတဘျီဃီဃုာ်စ့ၢ်ကီး စံးဘျုးဘၣ်စ့ၢ်ကီးသရၣ်ဒိၣ်လွဲဖီ လၢအတၢ်ဖံးတၢ်မၤအပူၤ အဝဲန့ၣ် မ့ၢ်ဝဲဒၣ်ပၢ်တဂၤလၢအအဲၣ်ဒိးတၢ်ဃူတၢ်ဖိးလီၤ. အတအဲၣ်ဒိးတၢ်ကိၢ်တၢ်ဂီၤဘၣ်. ဒ်န့ၣ်အသိးတဘျီတခီၣ်န့ၣ် ပပှၤကလုာ်လၢကီၢ်ပူၤကီၢ်ချၢန့ၣ် ဘၣ်ကိၢ်ဘၣ်ဂီၤတၢ်လၢအဂီၢ် ပဘၣ်ယိၣ်လၢတၢ်ကဘုၣ်သံအီၤ တၢ်ကခးသံအီၤ တၢ်မၤလဲၣ်, ဘၣ်ဆၣ်န့ၣ် ပှၤလၢအမၤတၢ်ဂ့ၤန့ၣ်ထံၣ်တၢ်ဂ့ၤလီၤ. အဃိန့ၣ် အဝဲန့ၣ်ကျဲးစၢးမၤစၢၤဝဲ ဃုာ်သးဒၢဂုာ်ကျဲးစၢး ကျဲတဖျိဘၣ်တိဖျိဝဲ ကျဲတပၢၢ်ဘၣ်တိပၢၢ်ဝဲ, အဃိန့ၣ်ဒီး ပစံးဘျုးဘၣ်စ့ၢ်ကီး ပသရၣ်ဒိၣ်လွဲဖီတဘျီဃီ လၢအတၢ်မၤစၢၤဝဲဒၣ်ပှၤလုၢ်ပှၤကညီလၢကီၢ်ပူၤန့ၣ်လီၤ. အဃိန့ၣ် ခဲအံၤယကပာ်လီၤဝဲဒၣ်သရၣ် တနံၤအံၤလီၤနီၤ, တနံၤအံၤသရၣ်နါတဖိ လၢအတၢ်တိစၢၤမၤစၢၤတိာ်ပာ်လၢပကလဲၤမၤစၢၤဝဲဒၣ်ကရံၣ်နံၣ်ဖိသ့ၣ်တဖၣ်ဃုာ်သး ဒီးတၢ်လီၢ်တဘျုးတီၤလၢပကဘၣ်မၤစၢၤ လၢပတဲတသ့ဘၣ်. အဃိန့ၣ် တၢ်ဘျုးလီၤ, တၢ်ဘျုးကိးဂၤဒဲးလီၤ. ပှၤခီၣ်စၢၣ်တဲာ်ဖိလၢမၤဘူၣ်ဟုသးမ့ၢ်ဂ့ၤ, ပကညီဖိလၢဟီၣ်ခိၣ်ချၢခဲလၢာ်မၤဘူၣ်တၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီး KTG ပှၤမၤသကိးတၢ်ဖိတမ့ၢ်ဂ့ၤ, တူၢ်ဆါသးခီၣ်ဆါသးဒီး volunteer သ့ၣ်တဖၣ်ခဲလၢာ် မ်ယွၤဆိၣ်ဂ့ၤသုကိးဂၤဒဲးနီၤ, တၢ်ဘျုး. တနံၤညါအံၤ ဆိစးခုစံးဘျုးကစၢ်ယွၤနီၤ, ဒီးတနံၤညါအံၤ ပတၢ်ပာ်ဆူၣ်ပာ်သး ဘုဘ့ၣ်ဂံၢ်စၢ်လၢပဆီတနံၤညါအံၤန့ၣ် ကလဲၤဆှၢတၢ်လၢကရံၣ်နံၣ်လီၤ, ကရံၣ်နံၣ်တၢ်ဆီၣ်တၢ်လီၤ, ကရံၣ်နံၣ် အဃိန့ၣ် ပတၢ်မၤလၢ တၢ်ဆံးဆံးန့ၣ်ဝဲ ပဘၣ်ဆိၣ်လိာ်ဝဲဒၣ်ခဲမး အဃိန့ၣ် တနံၤညါပကတီၤလီၤဒၣ်လၢ ကရံၣ်နံၣ်မၤစၢၤဒၣ် IDP ပဘၣ်ကီဘၣ်ခဲသ့ၣ်တဖၣ် လၢ မၤလၢ တီၢ်ဘၣ်ဘၣ်က့ၤမ့ၢ်အဖီဆၢတီၢ်အံၤခဲ အဃိန့ၣ်လၢပဝဲဒၣ် ကါလၢဝဲဒၣ် မိၢ်ပၢ်ဖိဝဲၢ်လၢချၢဒီဖျၢၣ်အကါတဘ့ၣ်န့ၣ် တအိၣ်ဘံယံာ်ဘၣ် လဲၤဒၣ်ထီဘိယံာ်လီၤ. ပဝဲဒၣ်ပသးခု ဒီးပစံးဘျုးကစၢ်ယွၤဒိၣ်မး ဒိးနုာ်ပှၤ အဃိန့ၣ်လၢပတၢ်မၤအပူၤန့ၣ် ပစံးဘျုးယွၤလၢလၢခါ မၤစဲးခိၣ် 25 ထိခိၣ်လွံၢ်ဆံဝဲဒၣ် ပှၤလၢကမၤပှၤဆံးကတၢၢ်စ့ၢ်ကီးဝဲနၤလံ မ့ၢ်စံးမၤဘၣ်ယၤလီၤ. အဃိန့ၣ် ပတၢ်မူဖဲပအိၣ်မူဒံးအဃိန့ၣ် ပကဝံကျဲးစၢးမၤဒၣ်ဂ့ၤလီၤ. ပယဲန့ၣ်ကဲဒၣ် သးပှၢ်တၢ်အိၣ်ဖှိၣ် ဒီးဝံကျဲးစၢးမၤယဲတၢ် မၤစၢၤအံၤလၢယဖိမုၣ်ဒါန့ၣ် ဖီၣ်တၢ်ဘီယိၣ်ဆိလီၤ ဒါဘီယိၣ်ဆိနီၤ မ့ၢ်ဒိးဘၣ်မၤစၢၤက့ၤဝဲဒၣ် ပဘၣ်ကီဘၣ်ခဲနီၤဒါနီၤ ကဲဒါအီၤ ဖိမုၣ်ဒါအံၤ စံးဘျုးဘၣ် ဒါဆီယိၣ်ဆိနီၤ ဒ်န့ၣ် ဖုစါန့ၣ် ကတဲဝဲဒၣ်စဲးကံလီၤ ယဖိမုၣ်ဒါဆီဒၣ်န့ၣ်ယဲယဲန့ၣ် ဝဲန့ၣ် ဆီဖါတံၢ် လၢတၢ်အိၣ်မၤလီၤ မၤ လၢပှၤလုၢ်ပှၤညီဂီၢ်ဒီး ပမၤဒီးဆူမုၢ်ဆါခုလီၤ. ပှၤလုၢ်ပှၤညီဂီၢ် အဃိန့ၣ် ကနီၢ်ကစၢ်လၢဒူၣ်ဖိထၢဖိ ယပာ်လၢ ယကမၤယွၤတၢ် မၤယွၤတၢ်ခီဖျိလၢ မၤဘျုးတၢ် ယစဲးဖျါစဲးဒၣ် ကျဲးစၢး ဖုစါတခါန့ၣ် ပလဲၤဆှၢလၢန့ၣ်နီၤ လၢ ကရံၣ်နံၣ် အဃိန့ၣ်ဒီး ပလၢဂီၤန့ၣ် ပဘၣ်ဟးထီၣ်တစိၤဘၣ်ဟးထီၣ် ဟးထီၣ်မ့ၢ်ပလဲၤလၢ ကံၢ်မဲ လၢကံၢ်မဲပလဲၤဆူမုၢ်ယူၢ်ဘီ အဃိန့ၣ် ခဲကညါဘၣ် ဝဲဒၣ်ဒီပုၢ်ဒီဝဲၢ် လၢကီၢ်ပူၤကီၢ်ချၢသ့ၣ်တဖၣ် သုကစ့ၢ်နီၤလၢအထုကဖၣ်အံၤနီၤ လၢပတၢ်ဖံးမၤပူၤ ပဂံၢ်ဒၣ်ဝဲ ပဂံၢ်ဘါလဲၤန့ၢ်ဘၣ် ပလိၣ်ဝဲဒၣ်ထုကဖၣ် ဒီးတၢ်ဂံၢ်တၢ်ဘါ ပလိၣ်ဘၣ်ထုကဖၣ်တၢ်လီၤ. သုကစ့ၢ်နီၤလၢတၢ်ထုကဖၣ်အံၤကဲလီၤ. တၢ်ဘျုးလီၤ.